အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်လၢတၢ်လီၢ်ကိးပူၤဒဲးနီၤ, တနံၤညါအံၤ တဂီၤညါအံၤ တဟါညါအံၤ ထံၣ်လိာ်သးဒီးယၤလၢ Karen Knowledge Talk Channel လၢအမ့ၢ်ဝဲဒၣ် February 28 သီ ဂီၤခီလၢယအိၣ် 2024 ပကဟဲတဲနီၣ်သးတၢ်ကစီၣ် တစဲးဖိ တဂီၤညါအံၤ ဒီးယတဟဲရှဲတၢ်ဂီၤမူဘၣ်နီၤ, ဘၣ်မနုၤဃိလဲၣ် ပကတဲဘၣ်န့ၣ်လိာ်သးတၢ်ဂ့ၢ်ခိၣ်တီ ဘၣ်ဃးဝဲဒၣ်လၢခဲခဲအံၤန့ၣ် Russia ဒီး NATO တၢ်ဂ့ၢ်ခိၣ်တီတခါလီၤ. တၢ်ဂ့ၢ်ခိၣ်တီတခါလီၤန့ၣ် ဘၣ်ဆၣ်သနာ်က့န့ၣ် ပကတဲအီၤဒီးအလဲၤအက့ၤမ့ၢ်နီၤ, ပကတဲဒီးအလဲၤအက့ၤဒီး ပှၤလၢအဝဲ စိတ်ဝင်စား ဝဲဒၣ်ဘၣ်ဃးလၢ ထံဒိၣ်ကီၢ်လဲၢ်တၢ်ဒုးတၢ်ယၤတၢ်ကစီၣ် ထံရူၢ်ကီၢ်သဲးတၢ်ကစီၣ်ဒုး မ့ၢ်ကနၣ်ထံထံဒုးဂ့ၤမ့ၢ်နီၤ, မ့ၢ်ကနၣ်ထံထံဒုးဒီး နကသ့ၣ်ညါထွဲတၢ်မၤသးခဲခဲအံၤလဲၣ်လီၢ်ခိၣ်ချၢန့ၣ် ဒီးအရ့ဒိၣ်မးလၢပဘၣ်ရှဲန့ၢ်လိာ်သးအဃိန့ၣ်ဒီး ယဟံးန့ၢ်တၢ်ဆၢကတီၢ်ဒီး ယဟဲရှဲဝဲဒၣ် လၢတၢ်မၤသးကိၢ်ကိၢ်လၢၤလၢၤနီၤ, ပမ့ၢ်တဲဝဲဒၣ်လၢ degree ဒီး degree ထီၣ်ဆူၣ်မး, ပမ့ၢ်တဲလၢ temperature ဒီးကိၢ်သွးမး, ခီဖျိသးလၢ Ukraine ဒီးအဝဲ Russia အတၢ်ဒုးခံနံၣ်ဝံၤန့ၣ် တၢ်ကိၢ်သွးထီၣ်ရၤမး တညီလၢၤဘၣ်မ့ၢ်နီၤ, မ့ၢ်တဲနီၤ ဆၢသးဒီး Ukraine တသ့လၢၤဘၣ်, ဒီးယမၤန့ၢ်ဝဲဒၣ်တၢ်ကစီၣ်အလံာ်န့ၣ် ယပာ် YouTube တၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်သ့နီၤ, ဒီး ယကဒုးနဲၣ်ဒၣ်လၢ တၢ်ဂီၤတဘ့ၣ်လၢအကဲဟီၣ်ခိၣ်ဂီၤ, ပကကွၢ်သ့ၣ်နီၣ်နၢ်ပၢၢ်လီၤက့ၤပသးနီၤ, ပှၤလၢသ့ၣ်ညါလံကျဲဒီးသ့ၣ်နီၣ်ထီၣ်က့ၤပသး, ပှၤလၢသ့ၣ်ညါလၢကွၢ်ဒ်သိးနကသ့ၣ်ညါထွဲတၢ်မၤသးကလဲၣ်ကလဲၣ်မ့ၢ်နီၤ, အဃိသတးန့ၣ်နီၤ ခဲခဲအံၤန့ၣ် တၢတခါန့ၣ် NATO အခိၣ်လၢအမ့ၢ်ဝဲဒၣ် Jens Stoltenberg နီၤ, Jens Stoltenberg ဒီးအဝဲဒၣ် Putin တဲလိာ်သးတခါ, ဘၣ်ဒီး လၢ NATO လၢ Europe ကီၢ်သ့ၣ်တဖၣ်အိၣ်ဖှိၣ် ဒီးတဲတၢ်ဘၣ်ဃးဒီး Russia ဒီးခဲက့ၤ Russia တၢ်ဟူးတၢ်ဂဲၤကဒါက့ၤသ့ၣ်တဖၣ်မ့ၢ်နီၤ, အဝဲ ကွၢ်ထီၣ်ဖဲဘ့ၣ်နီၤ အဝဲတနံၤညါန့ၣ် ပနၢ်ဟူဝဲဒၣ်လၢ တနံၤညါန့ၣ် ပနၢ်ဟူဝဲဒၣ်လၢ Sweden န့ၣ် တၢ်တဘ့ၣ်မ့ၢ်နီၤ, Sweden န့ၣ် ကဲထီၣ်ဘၣ်ဝဲဒၣ် NATO မျးကယၤပူၤကွံာ်လံ, တၢ်တြီမၤတံာ်တာ်တအိၣ်နီတမံၤလၢၤဘၣ်, လၢအပူၤကွံာ်န့ၣ် Turkey နီၤ, Turkey န့ၣ် တြီဝဲဘၣ်ဆၣ်သနာ်က့ဒီး Turkey န့ၣ် တတြီလၢၤဘၣ်, လီၢ်ခံဒီးတၢ်နိးသးလၢ Hungary ဒီးတနံၤညါအံၤန့ၣ် Hungary ပျဲလံ, မ့ၢ်တဲမ့ၢ်နီၤ တၢ်နိးတၢ်ဘျးတအိၣ်လၢၤဘၣ်, အဃိန့ၣ်ဒီး Sweden န့ၣ် ကမ့ၢ်ဝဲဒၣ် NATO အကီၢ်32 ဘ့ၣ်တဘ့ၣ်လၢကဲထီၣ်ဝဲဒၣ် NATO member ကီၢ်32 ဘ့ၣ်လၢခံကတၢၢ်တဘ့ၣ်န့ၣ်လီၤ. ဒီးအဃိန့ၣ် မ့ၢ်တၢ်သးခုလၢအဂီၢ်လီၤ, ဒီးသးခုစၢၤစ့ၢ်ကီးအဝဲသ့ၣ်န့ၣ်လီၤ. ဒီး NATO မ့ၢ်ကဲထီၣ်ဘၣ်ဝဲဒၣ် မ့ၢ်ကဲထီၣ်ဘၣ်ဘၣ်, ကဲထီၣ်ဘၣ်ဝဲလၢအဖီခိၣ်န့ၣ်နီၤ ကဒီသဒၢဝဲဒၣ် အဝဲဒၣ် NATO member ထံကီၢ်, ကဒီသဒၢဝဲဒၣ် အဝဲဒၣ် Europe န့ၣ် န့ၢ်ထဲလဲၣ်ဂ့ၤထဲလဲၣ်န့ၣ် ယကဟဲတဲလိာ်သးလၢလီၢ်ခံတဘိ တၢ်ဂ့ၢ်တၢ်ကျိၤ detail သ့ၣ်တဖၣ်မ့ၢ်နီၤ. ဒီးခဲခဲန့ၣ် ပကဘၣ်မနုၤအဃိ ယဘၣ်ဒုးနဲၣ်ပၠးဝဲဒၣ် ဟီၣ်ခိၣ်ဂီၤတဘ့ၣ်လဲၣ်န့ၣ် သမူသကိးနီၤ. ဟီၣ်ခိၣ်ဂီၤတဘ့ၣ်အံၤဒီး အကဲဝဲသးလၢအလီၢ်လံၤတစဲးဖိ, ဘၣ်ဆၣ်သနာ်က့န့ၣ် အဝဲအတဆီတလဲအါဘၣ်နီၤ. နမ့ၢ်က့ၤကွၢ်ဖဲ Finland န့ၣ် ဟီဒီးအကဲထီၣ်ဝဲဒၣ် NATO လံ နီၢ်ကီၢ်ကဘၣ်ကဲထီၣ် blue နကဟီၣ်ခိၣ်အီၤတဆဲးသးဒံးဘၣ်မ့ၢ်နီၤ. အဝဲဒီး Sweden နီၤ ခဲန့ၣ် Finland န့ၣ် Sweden ကဲထီၣ်လံ. အဃိဒီးနမ့ၢ်ကွၢ်တၢ်တကပၤအံၤဒီးတကပၤစးထီၣ်လၢ Turkey ဖဲန့ၣ်နီၤ အဝဲန့ၣ်န့ၣ် ကဲထီၣ်ဝဲဒၣ် NATO လၢကၠီလံ. အဃိဒီး အဝဲတၢ်ကဝီၤဒီး Russia အဃိသတးဒီး နမ့ၢ်က့ၤကွၢ်တၢ်ဂီၤဖဲတဘ့ၣ်န့ၣ် ဒီပုၢ်ဝဲၢ်မ့ၢ်သ့ၣ်နီၣ်ထီၣ်က့ၤန့ၣ် အဝဲန့ၣ်ပကိးလၢ Kaliningrad နီၤ. အဃိန့ၣ် Russia န့ၣ် ဖဲဟီၣ်ခိၣ်တၢ်ဒုးခံဘျီဘျီန့ၣ် အဝဲနၢၤတၢ်ဒုးနီၤ သ့ဝဲဒၣ်တၢ်လီၢ်ဖဲန့ၣ်တက့ၢ်လၢပကိးဝဲဒၣ် Kaliningrad န့ၣ်နီၤ. ခဲခဲအံၤန့ၣ် အဝဲအိၣ်ဖဲတကဲ အဃိန့ၣ်ဒီး အဝဲအကီၢ်တကဲန့ၣ် လဲၤအိၣ်ဝဲဒၣ်လၢ NATO member, EU member အကီၢ်ကဆူးနီၤ. အဃိန့ၣ် အဝဲမ့ၢ်တဲန့ၣ်ဒီး ဒုၣ်ဒါအိၣ်ဝးတရံးနီၤ အဃိန့ၣ် အဝဲကသါဃံးမ့ၢ်နီၤ ကသါဃံး ဒီးအကျဲန့ၣ်ဟိနီၣ်ဖဲပီၣ်လဲၣ် Baltic အကျဲန့ၣ်ဟိနီၣ်လၢပီၣ်လဲၣ် Baltic တၢ်ဝးဝးတပဲန့ၣ် ကဲပီၣ်လဲၣ် Baltic ဒီးဖဲန့ၣ် Finland ဒီး Sweden လၢအပူၤကွံာ်အီၤဒီး Finland Sweden တကဲထီၣ်တဘၣ်န့ၣ် မၤသးလၢ အတၢ် picture န့ၣ်က့ၤတကဲး ဒီးခဲကဲ Finland ကဲထီၣ်လံ Sweden ကဲထီၣ် NATO လံ. အဃိန့ၣ် အဝဲတၢ်လဲၤတၢ်က့ၤလၢအဝဲ အတၢ်လဲၤတၢ်က့ၤဝဲဒၣ်ဖဲ ပီၣ်လဲၣ် Baltic ဖဲဖဲ အတၢ်ကကီထီၣ်ခဲထီၣ်ဖးဒိၣ်ညါ ဒီးအဝဲအိၣ်ဝဲဒၣ်တၢ်ကဆူးသ့ၣ်တဖၣ်ဒ်ဒီး အဝဲဒ်သိးဖဲန့ၣ်မ့ၢ်နီၤ တၢ်သးဘံၣ်ကအီၣ်ဒီးကသါဃံးထီၣ်ဖးရးညါ ဒ်သိးယၤစၢ်မၠိန့ၣ် ဒီးအဝဲန့ၣ်န့ၣ် တၢ်မၤသး ဒီး ခဲခဲန့ၣ်နီၤ က့ၤကွၢ်အံၤထံကီၢ်လၢကဲ NATO member တရ့တၢ်တပၤဒီးပၤ ဒီးအိၣ်တ့ၢ်က့ၤဝဲဒၣ်ထဲ Belarus ဒီး Ukraine လီၤ. ဒီးအကတၢၢ်န့ၣ်ကမ့ၢ်ဝဲဒၣ် Ukraine လီၤနီၤ. အကတၢၢ်န့ၣ်ကမ့ၢ်ဝဲဒၣ် Ukraine လီၤ. ဒီးအဃိန့ၣ်န့ၣ် ဒ်သိးပတဲန့ၣ် အဝဲ Russia တအဲၣ်ဘၣ်မ့ၢ်ဧါ NATO န့ၣ် လံၣ်အီၣ်တၢ်ပှဲၤဘျီလံလဲၣ်နီၤ, လံၣ်အီၣ်သးယဲၢ်ဘျီဃုဘျီလံလၢသးတမၤလဲၢ်ထီၣ်သး member ကီၢ်လၢၤဘၣ်ဒီး ခဲကဲန့ၣ် ဟဲကီးတုၤလၢသးနၢ်ပာ်ထံ နီၣ်ဂံၢ်တၢ Ukraine န့ၣ် အိၣ်ကဲဘူးဒီးယကီၢ်, အဃိန့ၣ် ယပျဲဝဲဒၣ်ဒုၣ်ဒါန့ၣ် ဟဲအိၣ်ဝဲဒၣ်လၢယနၢၤဒ်ခံခိၣ်ဒီးတသ့ဘၣ်. နီၣ်ဂံၢ်ခံ Ukraine န့ၣ် လၢညါန့ၣ် ကဲယတၢ်, လၢညါန့ၣ် ကဲဝဲဒၣ်ယပှၤ, မ့ၢ်ပှၤတဖုဃီဘၣ်တရၢဃီဒီးယၤလၢ Soviet အစိၤန့ၣ်, အဃိန့ၣ် အဝဲန့ၣ် ယတူၢ်လိာ်တသ့ဘၣ်. နီၣ်ဂံၢ်သၢ NATO န့ၣ် လံၣ်ဝဲဒၣ်ဘျီအါလံ တဲဝဲလၢသးတမၤလဲၢ်ထီၣ်ဝဲဒၣ်သး member မၤလဲၢ်ထီၣ်လၢထီၣ်ဘၣ် ကဲတဖိလဲၣ်, ဒီးတၢ်ဒ်အံၤလၢညါန့ၣ် ကဲဝဲဒၣ် Soviet လဲၣ်လဲၣ်လီၤနီၤ, သဲးဖးတၢ်ဒ်အံၤနီၤ, အဝဲဒၣ်ဖဲ Soviet လီၤပှီၢ်ဝံၤလီၢ်ခံန့ၣ် အဝဲသ့ၣ်လဲၤက့ၤဒီးကၢ်ကျိၤကၢ်ကျိၤနီၤ, တကနၣ်ဃုာ်ဝဲဒၣ် Russia လၢၤဘၣ်နီၤ. အဃိသတးဒီး ခဲကဲန့ၣ် အိၣ်တ့ၢ်ဝဲဒၣ်ထဲ Ukraine ဒီး Belarus တဘ့ၣ်ဒံးနီၤ. Belarus န့ၣ် ပတပာ်လၢစတြီဘၣ်. Belarus န့ၣ် အဝဲန့ၣ် တဲခံသၢန့ၣ် အဝဲပိာ်ဝဲဒၣ် Russia ခံလီၤနီၤ. အဝဲတလဲၤဝဲဒၣ်လၢ democracy သနူအကျဲဘၣ်. ဒီး Ukraine ဒီးအိၣ်တ့ၢ်ကီၢ်ကတၢၢ်တဘ့ၣ်လီၤ မ့ၢ်တဲမ့ၢ်အဃိန့ၣ် Putin တပျဲဘၣ်မ့ၢ်နီၤ. ဒီးအဃိသတးန့ၣ်ဒီး တၢ်လၢပဘၣ်နၢ်ပၢၢ်န့ၣ်နီၤ ခဲခဲအံၤန့ၣ် France အကီၢ်ခိၣ်န့ၣ် အိၣ်ဖှိၣ်ဝဲဒၣ်ဖဲမုၢ်ဟးထီၣ်မဟါကအုလၢ Paris မ့ၢ်နီၤ, လၢ Europe တၢ်လီၢ် Paris န့ၣ် French မ့ၢ် Paris ဖဲန့ၣ်န့ၣ်ဒီး အဝဲ တဲဝဲဒၣ်တၢ်ဂ့ၢ် အဝဲသ့ၣ်မၤထီထီၣ်ဝဲဒၣ်တီၢ်ထီမ့ၢ်နီၤ, ဘၣ်ဃးလၢ Ukraine တၢ်ဒုးခံနံၣ်ဝံၤအလီၢ်ခံန့ၣ် ပကဘၣ်မၤကဲလဲၣ်မ့ၢ်နီၤ, ကဘၣ်ပာ်ဝဲဒၣ် target လီၤတံၢ်လီၤဆဲး, တၢ်ပညိၣ်ဖီတၢၣ်လီၤတံၢ်လီၤဆဲး, ဒီးပကဘၣ်တုၤဝဲဒၣ်လၢတၢ်ပညိၣ်ဖီတၢၣ်န့ၣ်လီၤ. အဃိသတးန့ၣ်ဒီး ပမ့ၢ်ပျဲဝဲဒၣ်ဒုၣ်ဒါ, ပမ့ၢ်ပျဲဝဲဒၣ် Russia န့ၣ် မၤနၢၤဝဲဒၣ် Ukraine န့ၣ်နီၤ, အတဟံးဝဲဒၣ်ထဲ Ukraine အကီၢ်ရ့ၣ်လွံၢ်ဘ့ၣ်လၢအိၣ်ဝဲဒၣ်ဖဲမုၢ်ထီၣ်တပၣ်အံၤဘၣ်နီၤ. မ့ၢ်မၤသီဒီးကမၤနၢၤဝဲဒၣ် Ukraine ဒီးကသ့ဝဲဒၣ် Ukraine ကီၢ်ဒီဘ့ၣ်န့ၣ်သ့ဝဲသ့လီၤ. ပမ့ၢ်ကွၢ်လၢခဲကဲ Ukraine န့ၣ် မၤထီၣ်ခိၣ်တန့ၢ်ဘၣ်. မၤထီၣ်ခိၣ်န့ၢ်အဃိန့ၣ် ပှၤမ့ၢ်သးသ့ဘၣ်ကီၢ်ဒီဘ့ၣ်သ့ၣ်န့ၣ် အဟူးတန့ၢ်ဘၣ်. ဘၣ်မနုၤအဃိလဲၣ် စ့မ့ၢ်တဆှၢ ပှၤမ့ၢ်တဆှၢနီၢ်စ့ ပှၤမ့ၢ်တဆှၢထီၣ်ဝဲဒၣ် အဒုးတၢ်တသ့ဘၣ်. ဒုးတၢ်န့ၣ်တမ့ၢ်အကနၢၤဘၣ်နီၤ. အဃိသတးဒီး မၤထီၣ်ခိၣ်တန့ၢ်ဘၣ်. ဆၢသၢအီၣ်ထဲ Ukraine တသ့လၢၤဘၣ်အဖီခိၣ်န့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ အဝဲ လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ France အကီၢ်ခိၣ် Macron တဲဝဲဒၣ်လၢ ပမ့ၢ်ပျဲဝဲဒၣ် Russia န့ၣ်နီၤ ဟဲမၤနၢၤအီၣ်ဃီၣ်ဝဲဒၣ် Ukraine သ့ဝဲဒၣ် Ukraine အကီၢ် သ့ဝဲဒၣ် Ukraine အကီၢ်န့ၣ်နီၤ တဝံၤဝဲဒၣ်ဖဲန့ၣ်ဘၣ်. အကဟဲဃီၤဒၣ်တၢ်ကီၢ်အဘ့ၣ်တဆံဖဲအိၣ်ဘူးဝဲဒၣ်. ဒီးနမ့ၢ်က့ၤကွၢ် Ukraine အကီၢ်လီၢ်ခံ NATO ထံကီၢ်န့ၣ်အိၣ်မတၤလီၤဖဲနီၤ Bulgaria, Romania, Hungary နီၤ Slovakia နီၤ Poland တၢ်ခိၣ်တီဖဲအကဲဘူးတံၢ်ဒီး Ukraine ကီၢ်သ့ၣ်တဖၣ်မ့ၢ်နီၤ. နမ့ၢ်က့ၤကွၢ်လၢခိၣ်တီဖဲဒီးအဝဲန့ၣ် Lithuania, Latvia, Estonia အိၣ်ဝဲဒၣ်ဖဲဖဲမ့ၢ်နီၤ. တၢ်သ့ၣ်တဖၣ်အံၤဒီးခဲကဲန့ၣ် ကအိၣ်ဒီး Finland ဒီး Sweden ဘၣ်ဆၣ်သနာ်က့န့ၣ် အဝဲ NATO getting stronger နီၤ. အဂ့ၢ်ဆိထီၣ်ဖးဒိၣ်ညါ ဘၣ်ဆၣ်သနာ်က့ဒီး အဝဲ Macron တဲဝဲဒၣ်လၢနီၤ France ကီၢ်ခိၣ်န့ၣ်တဲဝဲဒၣ်လၢ ပမ့ၢ်ကွၢ်ဒိးဝဲဒၣ်ကဲတသ့လၢၤဘၣ်မ့ၢ်နီၤ. ပတကွၢ်ဒိးကဲတသ့လၢၤဘၣ်. ပကဘၣ်ဆှၢဝဲဒၣ်ပသုးန့ၣ်လီၤ. ယူရိၤကဘၣ်ဆှၢသုး, NATO ကဘၣ်ဆှၢဃီၤဝဲဒၣ်သုး, စံးဒၣ်န့ၣ် လဲၤခးကၠီ Ukraine တၢ်လီၤနီၤ. ဒ်သိး မ့မ့ၢ်ကွၢ်ဒီးဖျါရှဲရှဲလီၤဒီး Ukraine န့ၣ် ဆၢသၢအီၤထဲ Ukraine ခါန့ၣ် နကဆှၢကၠိန့ၢ်အီၤထဲစ့, နကဆှၢကၠိန့ၢ်အီၤထဲကျိ, နကဆှၢကၠိန့ၢ်အီၤထဲကျိဖးဒိၣ် အမနုၤအမတၤ တကဘီတၢၢ်ဘီယူၤန့ၣ် တန့ၢ်လၢၤဘၣ်န့ၣ်လီၤတံၢ်လံ. အဝဲန့ၣ် တမ့ၢ်လၢဆိကမိၣ်ဆံး Ukraine ဘၣ်နီၤ. အဃိဒၣ်န့ၣ် ဘၣ်မၤထီထီၣ်ပတီၢ်, ဘၣ်မၤထီထီၣ်ပတီၢ်အဃိန့ၣ်ဒီး နမ့ၢ်တမၤဒ်န့ၣ်ဘၣ်န့ၣ် နဘၣ်ပာ်လီၤဝဲဒၣ်န goal လီၤတံၢ်လီၤဆဲး target သ့ၣ်တဖၣ်လီၤတံၢ်လီၤဆဲး, နမ့ၢ်တပာ်လီၤတံၢ်ဘၣ်ဒီး နမၤအံၤအံၤန့ၣ်လၢန့ၣ် အဝဲဒၣ် Putin ဝံဝါသးရၣ်နီၤ Putin တရူးသးကါရၣ် အဆိကမိၣ်ပှၤပျံၤအီၤ တဲဝဲဒၣ်သး nuclear အိၣ် ပှၤလၢန့ၣ် ပှၤ nuclear အိၣ်က့နီၤ ပှၤ nuclear တအိၣ်ထဲအီၤဘၣ်, မ့ၢ်ဧါ, အဝဲတရူးသးကါရၣ်အဃိန့ၣ် အဝဲဒၣ် Macron ကီၢ်ခိၣ်လၢအဝဲမ့ၢ်ဝဲဒၣ်ကီၢ်တဘ့ၣ်လၢတူၢ်လိာ်ဝဲဒၣ်မိၢ်တၢ်အိၣ်ဖှိၣ်န့ၣ် တဲဝဲဒၣ်လီၤတံၢ်လီၤဆဲးလီၤနီၤ. န့ၣ် Russia န့ၣ် တဟဲမၤဝဲဒၣ်လၢ Ukraine ဘၣ် ခဲကနံၣ်န့ၣ် ကဟဲဃီၤတၢ်တၢ်ဖဲလီၤ, ပကဟဲဃီၤတၢ်လၢ NATO ကီၢ်တရၢန့ၣ် ကဟဲမၤဝဲဒၣ်လီၤ. အဃိသတးန့ၣ်ဒီး အဝဲ တမၤဝဲဒၣ် ခဲမုၢ်ဆ့ၣ်ဘၣ်, တမၤဝဲဒၣ်ခဲမဟါဘၣ်, တမၤဝဲဒၣ်ခဲမုၢ်အိၣ်ဘၣ် မ့ၢ်ဧါ, တနံၤနံၤန့ၣ် ကဟဲတၢ်တၢ်လီၤနီၤ ကွၢ်ဝဲဒၣ်လၢအဆ့န့ၣ် ဘၣ်မနုၤအဃိလဲၣ် တၢ်အဝဲကွၢ်ဟုၣ်ဝဲဒၣ် Ukraine န့ၣ် ဒ်သိးယတဲန့ၣ်နီၤ အနံၣ်တစှၤလံဘၣ် စးထီၣ်လၢ Ukraine ဝဲန့ၣ်ဝဲဒၣ်လၢ အဝဲပာ်အမၤဝဲဒၣ် Ukraine မၤထူၣ်ဖျဲးထီၣ်ဝဲဒၣ်လၢတၢ်သဘျ့နီၤ, ဘျီဒုးဖဲ1997 ဘျီဒီးဖဲလၢ Ukraine က join ဝဲဒၣ် NATO န့ၣ် ကွၢ်ဟုၣ်ဝဲဒၣ်ဖးယံာ်ဒီး ဖျဲဝဲဒၣ်ဃဲးဃဲးလံနီၤ. အံၤနာ်က့န့ၣ် နတဲဘၣ်ဝဲလဲၣ် ဘၣ်မနုၤလဲၣ် ပှၤကူၣ်ဘၣ်ကူၣ်သ့နီၤ, အဝဲပှၤကူၣ်ဘၣ်ကူၣ်သ့ ပှၤဂဲၤထံရူၢ်ကီၢ်သဲး ခိၣ်ဒိၣ်နၢ်လဲၢ်နီၤ နူပံၢ်နၢ်ပၢၢ်ဒၣ်န့ၣ် တယၤဘၣ်လီၤနီၤ. ကွၢ်ဝဲဒၣ်လၢ Russia တၢ်ဟူးတၢ်ဂဲၤန့ၣ်နီၤ တမ့ၢ်လၢတဲအဂီၢ် Russia ယဲၢ်ဘၣ်မ့ၢ်နီၤ. အဝဲန့ၣ်န့ၣ်နီၤ ပဆိကမိၣ်သးလၢပကွၢ်နၢ်ပၢၢ်ဝဲဒၣ်ဟီၣ်ခိၣ်ဂီၤမ့ၢ်ပဒိးဘၣ်လံနီၤ. အဃိန့ၣ်နီၤ Ukraine ဘၣ်အံၤမ့ၢ်ထူၣ်ဖျိန့ၣ် လ့ဒူၣ်န့ၣ် အိၣ်ဘၣ်တၢ်လီၢ်မုာ်အမုာ်ဘၣ်. အဃိန့ၣ်ဒီး အဝဲန့ၣ်န့ၣ် ပှၤလၢတၢ်လီၢ်ခံတရၢအံၤနီၤ French ဒ်မ့ၢ်တဲတအိၣ်တဘူးဘၣ် မ့ၢ် Spain အိၣ်ဖဲအံၤကံနီၤ Portuguese လၢတဘူးဒၣ်ဘၣ်နီၤ. ဘၣ်ဆၣ်သနာ်က့ဒီး အဝဲဒ်လဲၣ်ဒ်လဲၣ်ဒီး အဝဲတၢ်တမ့ၢ်တၢ်တမံၤဃီလီၤ ကဘၣ်မၤမ့ၢ်လီၤတံၢ်လီၤနီၤ. အဝဲအံၤဒီး ပကွၢ်သ့ၣ်နီၣ် ပကွၢ်သ့ၣ်ညါသးလၢဟီၣ်ခိၣ်ဂီၤမ့ၢ်ပဒိးဘၣ်လံနီၤ. အဝဲအံၤ တၢ်တပာ်အံၤဒီး တၢ်ခဲကဲတၢ်ဘျုးဘျုးတၢ်ဂီၤန့ၣ် အဝဲဒၣ်မၤထီထီၣ်ဝဲဒၣ် degree လံမ့ၢ်နီၤ. ဘျီဒီးယကက့ၤဝဲဒၣ်ဆူတၢ်ဂီၤ တၢ်ဂီၤမူဖဲနီၤ. ဒီးလၢတၢ်ကဲန့ၣ်အဃိန့ၣ်နီၤ တချုးလၢအဝဲ တၢ်အိၣ်ဖှိၣ်ဖဲ Paris မုၢ်ဂၤထီၣ်မဟါဘၣ်န့ၣ် NATO ဒီး Russia NATO အခိၣ် Justin Timberlake ဒီးအဝဲ Putin Justin Timberlake တဲဝဲဒၣ်လၢတၢ်သံကွၢ်ဘၣ်ဃးလၢမ့ၢ် Ukraine န့ၣ် ကနုာ်လီၤ NATO ဧါ, ကကဲထီၣ်ဘၣ် NATO ယၤနီၤ. တၢ်သံကွၢ်ထီၣ်ဝဲဒ်န့ၣ်နီၤ ဖဲဖဲန့ၣ် အဝဲဒၣ် NATO အခိၣ် Justin Timberlake န့ၣ် တဲဝဲဒၣ်လၢ တၢ်သံကွၢ်လၢကနုာ်လီၤဧါ ကကဲထီၣ်ဧါန့ၣ် တလိၣ်သံကွၢ်ဘၣ်နီၤ. ဒ်လဲၣ်ဒ်လဲၣ်ဂ့ၤဂ့ၤန့ၣ်နီၤ Ukraine န့ၣ် ကဘၣ်ကဲထီၣ်ဝဲဒၣ် NATO တၢ်တၢ်လီၤ. အဃိန့ၣ်န့ၣ် တစိာ်နီတဂၤဘၣ်နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် Ukraine န့ၣ် ကဘၣ်ကဲထီၣ် NATO တၢ်တၢ်လီၤ. ဒီးက့ၤကနၣ်ဒီးလၢ Russia လၢ Putin တခီပၤဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် Ukraine န့ၣ် နုာ်လီၤဝဲဒၣ် NATO တသ့ဘၣ်လီၤ. သုကနၣ်မၤသးကဲလဲၣ် အဝဲန့ၣ် temperature တဆူၣ်ဘၣ် တကၢ်ဘၣ်နီၤ ဖးဆူၣ်ညါနီၤ မ့ၢ်တဲတၢ်ကိၢ်န့ၣ် ပှၤတၢ်ကိၢ်ထီၣ် degree ဖးအါညါ အဃိသတးန့ၣ်မ့ၢ်နီၤ အဝဲန့ၣ်တၢ်မၤသး ဒီးတခီပၤပၤလၢတဟ့ၣ်အဆူဘၣ်. ဒီးခဲခဲန့ၣ် Ukraine န့ၣ် အိၣ်တၢ်ဘၢၣ်စၢၤ ဒီး Russia န့ၣ် Putin န့ၣ် အတဲဝဲဒၣ် Ukraine ထီဘိလၢ NATO ထံကီၢ် အမဲရကၤ ကီၢ်မုၢ်နုာ်သ့ၣ်တဖၣ်န့ၣ် သူအီၣ်ဝဲဒၣ် Ukraine န့ၣ် လၢအဝဲကဒုးတၢ်ဒီးအီၤမ့ၢ်နီၤ. အဃိသတးန့ၣ်ဒီး ခဲခဲန့ၣ် ပထံၣ်ဝဲဒၣ်လၢ Russia န့ၣ် ခးဝဲဒၣ် evict ဝဲဒၣ် Ukraine ခံနံၣ်ဝံၤအလီၢ်ခံ Ukraine မၤတန့ၢ်ဘၣ်. Ukraine တဲ counter offensive အကမၤမနုၤ အကမၤမတၤန့ၣ် လူၤက့ၤတၢ်လီၢ်တန့ၢ်နီတပၤ နီတပူၤဘၣ်မ့ၢ်ဧါ. အဃိန့ၣ် ပှၤလၢအ support တၢ်န့ၣ် က့ဒီး ရှဲလံ ကျိဒီး ရှဲလံမ့ၢ်ဧါ တန့ၢ်ဘၣ်. အဃိသတးန့ၣ် ကဘၣ်မၤထီထီၣ်ပတီၢ် အဝဲသ့ၣ်စးထီၣ်အိၣ်ဖှိၣ်လံ စးထီၣ်အိၣ်ဖှိၣ်ဝဲဒၣ်ဖဲမုၢ်ဟါထီၣ်မဟါန့ၣ် Euro ကီၢ် NATO member ထံကီၢ်သ့ၣ်တဖၣ်န့ၣ် ကွၢ်လီၤအမဲာ်နီၤ အဝဲဒီးအိၣ်ဖှိၣ်တၢ်အိၣ်ဖှိၣ်န့ၣ် ခိၣ်နၢ်ဒိၣ်ထီသ့ၣ်တဖၣ်န့ၣ် ဟဲဖးစိညါမ့ၢ်တဲမ့ၢ်နီၤ ဟဲဖးစိညါဒီးဖဲဖဲန့ၣ်ဒီး ဒ်သိးလၢ အဝဲ France အကီၢ်ခိၣ်ဒီးကဲဝဲဒၣ် အဝဲဒၣ် Macron န့ၣ်မ့ၢ်နီၤ ပှၤကဲဝဲဒၣ်ပှၤပၢၤလီၢ်ဆ့ၣ်န့ၣ် ပှၤတူၢ်လိာ်မူ အဃိသတးန့ၣ်ဒီး တဲဝဲဒၣ်တၢ်ကတိၤ သ့ၣ်တဖၣ်န့ၣ် လၢပှၤမၤထံရူၢ်ကီၢ်သဲးအတၢ်ကတိၤမ့ၢ်နီၤ ပတီၢ်ထီ ဒီးအသယုၢ်ဃၢမး ဒီး serious နီၤ တမ့ၢ်တဲလိာ်ကွဲဘၣ် ဒီးတမ့ၢ်တဲရှဲရှဲ တဲဝဲဖျါဖျါဘၣ် တဲဝဲဘျၢဘျၢဒ်သိးလၢ အတဲဝဲဒၣ်ကဒုကဒုမ့ၢ်နီၤ တဲဝဲဒၣ်ကဒုဒုဘၣ်မး နကတဲအီၤရှဲရှဲခဲလၢာ်န့ၣ် တဲအီၤတသ့ဘၣ် တဲဝဲဒၣ်ဒ်လဲၣ်နီၤ တဲဝဲဒၣ် all option on table မ့ၢ်နီၤ all option on table, anything possible နီၤ we have to reach goal စံးတၢ်န့ၣ် အဝဲ တဂီၤညါအံၤ တဘျီညါအံၤတၢ်အိၣ်ဖှိၣ်နီၤ option ပကဘၣ်မၤဒ်လဲၣ် မၤကဲအံၤဧါ မၤကဲနုာ်ဧါ မၤမနုၤမတၤလဲၣ် မ့ၢ်ဧါ ဘၣ်ဃးလၢပက protect ဝဲဒၣ် Ukraine ကန့ၢ်အဂီၢ်န့ၣ် ဘၣ်မၤကဲအံၤဟီ မၤကဲန့ၣ်ဧါ မၤမနုၤမၤမတၤမ့ၢ်မ့ၢ်ဧါ အဃိန့ၣ် option န့ၣ် ဟ့ၣ်ထီၣ်ဝဲတခါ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 လၢတၢ်အိၣ်ဖှိၣ်တဂီၤညါအံၤန့ၣ် တၢ်တဂီၤတသ့နီတခါဘၣ်. ဘၣ်သ့ၣ်သ့ၣ်လၢ အဲကလံးန့ၣ် ကတဲမၤကဲအံၤ အဝဲဒၣ် Slovakia ကတဲမၤကဲအံၤ ဒီးလၢအဝဲဒၣ်ကီၢ်ဂၤန့ၣ်ကတဲမၤကဲမ့ၢ်ဧါ တဂၤတခါတဂၤတခါတခါဖီခိၣ်န့ၣ်ဒီး option န့ၣ် အဝဲသ့ၣ် every all option န့ၣ် အဝဲဒၣ် တၢ်ဟံးတၢ်ပာ်ဖျါထီၣ်ဝဲဒၣ်တၢ်ထံၣ်တၢ်ကဘၣ်မၤကဲလဲၣ်သ့ၣ်တဖၣ်န့ၣ် တဂ့ၤတသ့နီတခါဘၣ်နီၤ. အဃိန့ၣ်ဒီး ခဲခဲန့ၣ် ဆၢကတီၢ်ဘၣ်လံ NATO EU ကဘၣ်မၤလီၤတံၢ်ဝဲဒၣ် နတၢ်ပညိၣ်မ့ၢ်တၢ်မနုၤလဲၣ် ဒီး နတၢ်ပညိၣ်န့ၣ် နကဘၣ်လဲၤလၢတုၤလီၤ. နလဲၤအီၤတဖှံတဝးတကူးလၢ်ဖးဖီတသ့ဘၣ်. လၢန့ၣ် အဝဲ Russia တရူးသးကၢ်မး မ့ၢ်ဧါ လၢအပူၤကွံာ်န့ၣ် Macron န့ၣ် အဝဲ France အကီၢ်ခိၣ်န့ၣ် အဝဲဒၣ်တဲဝဲဒၣ်လၢ ထီဘိန့ၣ် အဝဲကျဲၤဒၣ်လၢအမုာ်နီၤ. တၢ်ဒုးစးထီၣ်န့ၣ် အဝဲလဲၤလီၤဒီးယုၢ်လီၤ လဲၤတဲဒၣ် Putin လဲၤလီၤလၢအဝဲဒၣ် Moscow လဲၤဝဲဒၣ်လၢ Russia န့ၣ်နီၤ. ကျဲၤတၢ်မုာ်တၢ်ခုၣ်အါတက့ၢ်န့ၣ် အဝဲကျဲၤတၢ်လၢ embassy မ့ၢ်နီၤ လၢမီၢ်သီမီၢ်လါတၢ်ကျဲၤ ကျဲၤမုာ်ကျဲၤခုၣ်တၢ်တခီပၤ ညီနုၢ်န့ၣ် အဝဲတသူတၢ်ကတိၤလၢဆူၣ်ဘၣ် အဝဲတဂဲၤဝဲလၢထံရူၢ်ကီၢ်သဲးကျဲအါအါဘၣ် ကျဲၤဝဲဒၣ်လၢတၢ်မုာ်တၢ်ခုၣ်အါစဲးဖိ ဘၣ်ဆၣ်န့ၣ်တဘျီညါအံၤ တန့ၢ်လၢၤဘၣ်မ့ၢ်နီၤ. တၢ်အိၣ်ဖှိၣ်တဘျီညါန့ၣ် အဝဲသ့ၣ်အိၣ်ဖှိၣ်ဝဲခံတၢ်ဒုးလၢ Ukraine ခံနံၣ်ဝံၤလီၢ်ခံန့ၣ် နကွၢ်ဟးဖျါလီၤမ့ၢ်ဧါ အက့ၢ်အဂီၤမၤသးကဲလဲၣ် မတၤဂံၢ်စၢ်လဲၣ် မတၤဂံၢ်ဆူၣ်လဲၣ် မတၤကနၢၤလဲၣ် အဃိန့ၣ် နကွၢ်ဒိးယဲတသ့လၢၤဘၣ်. အဃိန့ၣ် France ကီၢ်ခိၣ်တဲဝဲဒၣ်လၢ anything possible လီၤနီၤ. တၢ်အိၣ်ဖှိၣ်တဂီၤညါအံၤ တဲတၢ်မနုၤတဲတၢ်မတၤန့ၣ် ကဲထီၣ်သးသ့ ပတတၢၢ်ကွံာ်ဝဲဒၣ် option သ့ၣ်တဖၣ်န့ၣ်နီတခါဘၣ်. ဒီးလၢ option အကျါန့ၣ် တဲသကိးအဂ့ၢ်အါကတၢၢ်န့ၣ် NATO ကဘၣ်လဲၤဆှၢနုာ်ဝဲဒၣ် အသုးဆူ Ukraine အကီၢ်ပူၤဒီးလဲၤဒုးတၢ်ဒီး Russia န့ၣ်လီၤ. အဝဲန့ၣ် ဖျါရှဲရှဲလီၤနီၤ တမ့ၢ်ဝဲဒၣ် Ukraine ဒီး Russia ဒုးလိာ်သးလၢၤဘၣ်. ကဲထီၣ်က့ၤ Russia ဒီး အဝဲဒၣ် NATO ဒုးလိာ်သး ဒီးလဲၤသူအီၤဝဲဒၣ်ဟီၣ်ခိၣ်အီၤဒ်လၢ Ukraine အကီၢ်ပူၤ အဃိန့ၣ် Putin တဲဝဲဒၣ် Putin တဲဝဲ Putin တဲ နၢ်ဟူဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်လၢ Macron တဲလီၤတၢ်ကဲန့ၣ်ဘျီန့ၣ်မ့ၢ်နီၤ. ဘၣ်မနုၤလဲၣ် ဒ်သိးပတဲန့ၣ် ပှၤထံရူၢ်ကီၢ်သဲး ပှၤဂဲၤထံဂဲၤကီၢ် ပှၤဂဲၤထံရူၢ်ကီၢ်သဲးသ့ၣ်တဖၣ် မ့ၢ်ကွၢ်လီၤမဲာ်လၢ table ခိၣ်ဒီးတဲသကိးတၢ်လဲၣ်န့ၣ် serious လီၤမ့ၢ်နီၤ. ဒီးတဲတၢ်ကတိၤဘၣ်ဃးလၢထံရူၢ်ကီၢ်သဲးတၢ်ကတိၤလံဘျီဒ်န့ၣ် Putin နာ်က့န့ၣ် take serious လီၤလီၤ တဲဝဲ Macron နီၤ တဲဝဲဒၣ် NATO သ့ၣ်တဖၣ်န့ၣ် ပလီၢ်သုသးလၢသုတၢ်ကတိၤအဖီခိၣ်မ့ၢ်နီၤ. Be careful နီၤ ပလီၢ်နသးလၢနတၢ်ကတိၤသ့ၣ်တဖၣ်န့ၣ်နီၤ အဝဲဒၣ်ကဒုးအိၣ်ထီၣ်နၤ တၢ်ကီတၢ်ခဲကဒုးအိၣ်ထီၣ်ဘၣ်ယဲလဲၣ် လၢလၢဝဲပအိၣ်ဒၣ်ဒီး nuclear နီၤ အဝဲ Russia ဝဲပအိၣ်ဒီး nuclear နီၤ အါလၢနဒိၣ်န့ၣ်တန့ၢ်က့ဘၣ်နီၤ nuclear အိၣ်ယံၤ nuclear အိၣ်ကဲမ့ၢ်ဧါ. အဃိန့ၣ် ခဲခဲန့ၣ် တၢ်တရၢန့ၣ် ကွၢ်လီၤမဲာ်ဒီးထီၣ်ဖိလီၤ ကဘၣ်မၤလီၤတံၢ်လီၤနီၤ. နဆိကမိၣ်တဲလၢ Russia အိၣ် nuclear သ့ဘၣ်နီၤ. အဃိန့ၣ် အဝဲဒၣ် Russia နီၤ Putin တဲဝဲဒၣ်လၢ NATO မ့ၢ်ဟဲဆှၢဃီၤပှၤ Euro မ့ၢ်ဟဲဆှၢဃီၤပှၤ ဟဲခးတၢ်ဒီး Russia ဒီးဟဲခးစၢၤတၢ်ဒီး Ukraine အကီၢ်ပူၤန့ၣ်န့ၣ် အဝဲန့ၣ်န့ၣ် ဆၢကတီၢ်ဘၣ်လံနီၤ. Russia နာ်က့န့ၣ် တဲဝဲဒၣ်ကမၤတၢ်ခဲလၢာ်လီၤ လၢက reach ဝဲဒၣ်အ goal လီၤ. Russia နာ်က့န့ၣ် လဲၤခးဒၣ်လၢ Ukraine အခိၣ် လဲၤဒုး Ukraine ပူၤန့ၣ် အိၣ်ဒီးအတၢ်တိာ် အိၣ်ဒီးအတၢ်မုၢ်လၢ်မ့ၢ်ဧါ, ဒီးအဝဲနာ်က့န့ၣ် ပာ်လီၤသးလၢ အတၢ်တိာ်တၢ်မုၢ်လၢ်န့ၣ် ကဘၣ်တုၤမ့ၢ်ဧါ. အဃိန့ၣ် နီၢ်ကီၢ်န့ၣ် အဝဲဒၣ် Russia အတၢ် target အတၢ်တိာ်အတၢ်မုၢ်လၢ်လၢပာ်လီၤဃာ်ဝဲန့ၣ် ဃဲဃဲလၢတချုးလဲၤခးဒၣ်လၢ Ukraine ဘၣ်လံ. ဒီးအဝဲကလဲၤဝဲဒၣ်လီၤနီၤ ကယံာ်ပှဲၤနံၣ် ကယံာ်ပှဲၤလါသ့ၣ်ညါဘၣ်, လဲၤဝဲဒၣ်ကမ့ၢ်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 ဒီး ခဲခဲန့ၣ် ထီၣ်ဝဲဒၣ် Ukraine အဝ့ၢ်န့ၣ် န့ၣ်ဒီဒိၣ်ဒိၣ်ကထီၣ်ထီၣ်ထီၣ်မ့ၢ်ဧါ ယံာ်ယံာ်န့ၣ်သိးပတဲန့ၣ်နီၤ ကတုၤဃီၤဝဲဒၣ်လၢ NATO အကီၢ်ပူၤလၢနၢ်ပၢၢ်ထံလီၤ. အဝဲန့ၣ်န့ၣ် တၢ်မၤစၢၤမ့ၢ်တဟဲနီပူၤပူၤလီၤတိၢ်လီၤဆီဘၣ်ဒီး မ့ၢ်မၤလီၤဒ်သိးလၢ Ukraine အကစၢ်ကွဲးအါဒီးတန့ၢ်လၢၤဘၣ်. ဒ်သိး Ukraine ကစၢ်ကွဲးဒီးတအိၣ်ထီၣ်လၢၤဘၣ်န့ၣ် အဝဲန့ၣ် တမ့ၢ်လၢပဆိကမိၣ်ဆံးဘၣ် အဖျါဆံးဆံးလီၤ. တၢ်ခံနံၣ်န့ၣ် ကွၢ်န့ၣ်ယၤဘၣ်လီၤမ့ၢ်နီၤ. ပှၤလၢအမ့ၢ် keep follow ဝဲဒၣ်တၢ်ကစီၣ်န့ၣ် သုတယၤကဘၣ်လီၤ. အဃိသတးန့ၣ်ဒီး Russia တဲဝဲအန့ၣ်တဘျီဒုဒီး တဲဝဲဒၣ်နမ့ၢ်ဆှၢဃီၤနပှၤဟဲခးလီၤနသးဒီး သးပှၢ်ဖဲ Ukraine ကီၢ်ပူၤဒု သးဝဲနာ်က့ option တအိၣ်လၢအဂၤဘၣ်နီၤ, သးမ့ၢ်တနၢၤတၢ်ဒုးဘၣ်ဒီး သးကထုးအီၣ်သး nuclear လီၤ. အလၢနဒိၣ်နာ်က့ တဲဝဲဒၣ်န nuclear အိၣ် နဆိယ nuclear အိၣ်က့မ့ၢ်ဧါ. ဘၣ်မနုၤဃိလဲၣ်, အခီၣ်ထံးခါန့ၣ် NATO ဒီး Euro ဒီးအမဲရကၤ ကီၢ်မုၢ်နုာ်သ့ၣ်တဖၣ်န့ၣ် မၤစၢၤဝဲဒၣ် Ukraine န့ၣ် အတၢ်တိာ်န့ၣ် တမ့ၢ် problem ဖးဒိၣ်ထဲန့ၣ်ညါဘၣ်. ဘၣ်မနုၤဃိလဲၣ် ဒ်သိးလၢ Ukraine န့ၣ် မ့ၢ်ဝဲဒၣ် partner of democracy မ့ၢ်နီၤ, အဝဲဒၣ် democracy အ partner အသိၣ်မှံၤအသိးန့ၣ် ကဘၣ်မၤစၢၤမ့ၢ်ဧါ, ပှၤဟဲမၤအၢမၤနး ပှၤဟဲဒုးအခဲန့ၣ် ကဘၣ်ဆှၢလီၤစ့ ကဘၣ်ဆှၢလီၤစုကဝဲၤ ကဘၣ်မၤစၢၤမ့ၢ်ဧါ. ဒီးတၢ်ဂ့ၢ်ကီန့ၣ် ဘၣ်ဃးဝဲဒၣ်လၢ Ukraine လီၤ. ဒီး Russia လီၤ အဝဲသ့ၣ်န့ၣ် ဒုးလိာ်သးတၢ်ဂ့ၢ်ကီလီၤ တဘၣ်ဃးပတၢ်ဂ့ၢ်ကီ အဝဲဒၣ်န့ၣ် အိၣ်ပသးလၢပကဲတံၤသကိးအဃိန့ၣ် ပဘၣ် support ဘၣ်မၤစၢၤလီၤ. အိၣ်ဝဲဒၣ်ဝဲန့ၣ်လီၤ. ဒီးခဲခဲန့ၣ် တမ့ၢ်လၢယဲလၢၤဘၣ်နီၤ, ခဲခဲန့ၣ် တဲသကိးဒၣ်လံနီၤ. တၢ်တိာ်န့ၣ်တဘၣ်မ့ၢ်လၢယဲလၢၤဘၣ်နီၤ. ခဲခဲန့ၣ် တၢ်ကီတၢ်ခဲလၢအိၣ်ထီၣ်လၢ Ukraine အကီၢ်ပူၤန့ၣ် ဒ်သိးလၢ Zelensky နီၤ Ukraine ကီၢ်ခိၣ်တဲဝဲဒၣ်န့ၣ်လီၤ. ဒ်သိးလၢ Ukraine ကီၢ်ခိၣ်တဲဝဲဒၣ်လီၤနီၤ အဝဲ တၢ်ကီတၢ်ခဲလၢဟဲဘၣ်ယၤအံၤန့ၣ်မ့ၢ် ခီပညီယၤန့ၣ် သု protect ယၤမ့ၢ်တန့ၢ်ဘၣ်န့ၣ် တၢ်လၢဟဲဘၣ်ယၤန့ၣ် ကလဲၤတုၤလၢသုအိၣ်တၢ်တၢ်လီၤ. ဒ်သိးပတဲလၢဂံၢ်ထီဘိမ့ၢ်ဧါ. အဃိဒီးန့ၣ် ခဲခဲန့ၣ် အဝဲသ့ၣ်ဟဲအိၣ်ဖှိၣ်ဒီးတဲတၢ်ကတိၤတမံၤဃီလံ, တဲတၢ်ကတိၤတထံၣ်ဃီလံ, Euro NATO သ့ၣ်တဖၣ်န့ၣ် ခိၣ်ဒိၣ်နၢ်ထီပှၤမၤတၢ်တခိၣ်သ့ၣ်တဖၣ်န့ၣ် ကွၢ်လီၤမဲာ်န့ၣ် တဲတၢ်ကတိၤန့ၣ်အဃိန့ၣ် ကဘၣ်ဒုးအိၣ်ထီၣ်ဝဲဒၣ် target လီၤတံၢ်လီၤဆဲးတခါလီၤနီၤ. တမ့ၢ်လၢလၢ Ukraine တၢ်ဂ့ၢ်ကီ ဆှၢလီၤစ့ ဆှၢစုကဝဲၤမၤစၢၤ ပျဲ Ukraine ခး ဒုးခးယဲန့ၣ် ခံနံၣ်ဒီးနထံၣ်လံဒီးမ့ၢ်ဧါ, အိၣ်ထီၣ်တၢ်အိၣ်ထီၣ်တၢ်နဒွးဘၣ်လံမ့ၢ်ဧါ. အဃိန့ၣ် ဘၣ်ဆီတလဲက့ၤနတၢ်တိာ်လီၤနီၤ, နမၤကဲန့ၣ်တခါတသ့ တခါလီၢ်တသ့လၢၤဘၣ်. အဃိန့ၣ်န့ၣ် Macron တဲဝဲဒၣ်လံနီၤ, ဆီလီၤဝဲဒၣ်လီၤတံၢ်လီၤဆဲး, တၢ်ကတိၤလၢပတဲတၢ်အိၣ်ဖှိၣ်တနံၤညါအံၤန့ၣ် anything possible လီၤ. မ့ၢ်ဘၣ်ဆှၢသုးဒီးဆှၢလီၤ. မ့ၢ်ဧါ, အကတၢၢ်န့ၣ် နမ့ၢ်ဘၣ်ဆှၢသုးဒီးသုးလီၤ. ယဆိကမိၣ်သးလၢ နဘၣ်ဆှၢလီၤ, နမ့ၢ်တဆှၢဘၣ် နဆၢသၢ Ukraine န့ၣ် အဝဲန့ၣ် အကဒုးတၢ်ဖဲန့ၣ် ပှဲၤနံၣ်လဲၣ် ခံနံၣ်သၢနံၣ်ဒီး တမ့ၢ်လၢ Ukraine န့ၣ် ကန့ၢ်အကီၢ်ဘၣ် Russia ကဟံးတၢ်တက့ၢ်က့ၢ်က့ၢ်န့ၣ် လၢတၢ်ဆၢကတီၢ်ယဲလၢာ်က့မ့ၢ်ဧါ. မ့ၢ်မိၣ်သးမၤလၢအပျးန့ၣ် ပျဲလီၤဝံၤသုးန့ၣ် ဘူးဘၣ်ဘူးဖဲန့ၣ် မ့ၢ်ဘၣ်စံးလီၤ nuclear ကအၢလီၤဒံး လီၤဆီလၢၤဘၣ်မ့ၢ်ဧါ. အဃိန့ၣ် ဘၣ်မၤမ့ၢ်ပျးမ့ၢ်နီၤ. အဃိန့ၣ် Macron နီၤ France ကီၢ်ခိၣ်တဲ ဘၣ်မၤမ့ၢ်လီၤတံၢ်လီၤဆဲးလီၤ. အဃိန့ၣ်န့ၣ် တၢ်တဲသကိးခဲလၢာ်န့ၣ် possible လီၤ. ပတပာ်တ့ၢ်အီၤနီတခါဘၣ်. တထံၣ်တထံၣ်ထံၣ်မ့ၢ်ဘၣ် တၢ်တထံၣ်န့ၣ် မ့ၢ်ဘၣ်ထုးထီၣ်သူအီၤဒီးသူအီၤလီၤ. မ့ၢ်ဧါ, တၢ်လၢဒ်သိးပတဲန့ၣ်မ့ၢ်နီၤ, အဝဲဒၣ်လၢအကျါ France တဲဝဲဒၣ်လၢ France ကီၢ်ခိၣ်တဲဝဲဒၣ်လၢ ထံကီၢ်မနုၤတဖၣ်လၢဟ့ၣ်ဂံၢ်ဟ့ၣ်ဘါဝဲဒၣ် သးတၢ်ကတိၤအံၤလဲၣ်နီၤ. ခီပညီအဲၣ်ဒိးစံးဒ်န့ၣ် NATO ဘၣ်ဆှၢလီၤဝဲဒၣ်သုး လဲၤခးစၢၤဝဲဒၣ် Ukraine တၢ်လီၤ. အဝဲန့ၣ်န့ၣ် တမ့ၢ်ထဲ France ကီၢ်တဘ့ၣ်တၢ်ပာ်ဖျါဘၣ်, တဲဝဲဒၣ်လၢ ကီၢ်မနုၤသ့ၣ်တဖၣ်လၢ အဝဲဒၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်သးဘၣ်ဟဲပာ်ဖျါဝဲဒၣ်သးတၢ်ထံၣ်တထံၣ်လဲၣ်န့ၣ်မ့ၢ်နီၤ. အဃိန့ၣ် ကီၢ်ဝဲဒၣ်တဘျုးဘ့ၣ်ဘၣ်ဆၣ်သနာ်က့န့ၣ် သးတပာ်ဖျါဘၣ်, သးပာ်ဖျါတဂ့ၤဘၣ်. ဒီးမ့ၢ်ဆှၢလီၤသုးန့ၣ် ကဘၣ်ဆှၢသုးဖဲလဲၣ်တဖုလဲၣ်, သုးဖဲလဲၣ်တကလုာ်လဲၣ်, သုးဖဲလဲၣ်တမျိုးလဲၣ်, တတဲလၢ detail စ့ၢ်ကီးဘၣ်. အဃိဒၣ်လၢပဘၣ် keep follow နသးတၢ်ကစီၣ်လီၤမ့ၢ်နီၤ. ဒီးပကတဲလဲၣ် အဃိသတးန့ၣ်ဒီး ထံကီၢ်တနီၤနီၤဒ်တထံၣ်ဃုာ်ဝဲဒၣ်လၢအဂ့ၤလီၤ. ထံကီၢ်တနီၤနီၤဒ်တထံၣ်ဃုာ်ဝဲဒၣ်လၢအဂ့ၤဘၣ်. ဒ်သိး Slovakia, Czech Republic န့ၣ် တဲဝဲဒၣ်လၢ Slovakia တဲဝဲဒၣ်လၢ တဲဝဲဒၣ်တၢ်တခါအံၤဒုး သးထံၣ်လၢ သးတထံၣ်ဃုာ်ဘၣ်မ့ၢ်နီၤ လၢ NATO ကလဲၤပျဲလီၤဝဲဒၣ်အသုးလဲၤခးစၢၤ Ukraine တၢ်န့ၣ် တဲဝဲဒၣ်မ့ၢ်တၢ်လၢ လီၤဘၣ်ယိၣ်ဒိၣ်မးမ့ၢ်ဧါ. ဘၣ်ဒီးမ့မ့ၢ်လၢ Czech Republic ကတဲဝဲဒၣ်လၢ တၢ်ထံၣ်လၢ Macron ပာ်ဖျါထီၣ်ခါန့ၣ် မ့ၢ်တကြၢးဒုးကဲထီၣ်ဘၣ်နီၤ လီၤပျံၤဒိၣ်မး. အဃိဒီးအါဂၤအါမျိုး ထံၣ်အါမျိုး ကီၢ်အါဘ့ၣ်ထံၣ်တဒ်သိးလိာ်သးဘၣ်. ဘၣ်ဆၣ်သနာ်က့ဒီး Brexit တဲဝဲဒၣ်လၢသးတတဲအီၤရှဲရှဲပျီပျီခဲလၢာ်ဘၣ်, သးတဟ့ၣ် detail လီၤတံၢ်လီၤဆဲးဘၣ်. ကီၢ်မနုၤတဖၣ်လၢဟ့ၣ်ဂံၢ်ဘါဝဲဒၣ်တၢ်ကတိၤတထံၣ်လၢကဘၣ်ဟဲကၠီၤလၢတၢ်အိၣ်ဖှိၣ်ပူၤဒီးကဘၣ်သူအီၤလၢဆူမဲာ်ညါလဲၣ်နီၤ. အဃိန့ၣ် ယတဲတၢ်မ့ၢ်ဂ့ၤ သုတဲတၢ်မ့ၢ်ဂ့ၤ ကီၢ်ဖဲလဲၣ်တဘ့ၣ်လဲၣ် ခိၣ်နၢ်ဖဲလဲၣ်လၢတဲတၢ်တနံၤညါအံၤန့ၣ် နိးတံၢ်ဃာ်လၢအဝဲဒၣ် ခဲလၢာ်ခဲဆ့. အဃိန့ၣ် မ့ၢ်ဘၣ်ထုးထီၣ်သူတၢ်ထံၣ်ဒီးထုးထီၣ်သူလီၤ. ဘၣ်ဆၣ်သနာ်က့ဒီး Ukraine ကဲဝဲဒၣ် NATO member ဘၣ်. ဒီး NATO member န့ၣ် တၢ်သိၣ်တၢ်သီနီၣ်ဂံၢ်ယဲၢ်န့ၣ်နီၤ ပတဲထီဘိလီၤ. NATO member ထံကီၢ်တဘ့ၣ်လၢ်လၢ် တၢ်မ့ၢ်ဟဲမၤဒၢၣ်အီၤ တၢ်မ့ၢ်ဟဲခးအီၤ တၢ်မ့ၢ်ဟဲဒူအီၤ ဟဲတီၢ်ဟဲကျီန့ၣ်နီၤ အဝဲတၢ်သိၣ်တၢ်သီနီၣ်ဂံၢ်ယဲၢ်န့ၣ် NATO member ကီၢ်ဘ့ၣ်န့ၣ်န့ၣ် ကဆၢထၢၣ်ဘၣ်လဲၤမၤစၢၤလီၤ. ဘၣ်ဆၣ်န့ၣ် ကွၢ်ကးလၢ Ukraine တမ့ၢ်ဝဲဒၣ် member ဘၣ်. မ့ၢ် member ဒံးဘၣ်အဃိန့ၣ် အပတီၢ်တုၤလၢတၢ်ကလဲၤဒုးစၢၤခါစၢၤတသ့ဘၣ်. အဃိန့ၣ်မၤယလီၤမ့ၢ်ဧါ ကဘၣ် vote နီၤ, vote စံးဒ်န့ၣ် ကဘၣ်ဆွံလၢမဲနီၤ. ထံကီၢ်ပှဲၤဘ့ၣ်လဲၣ် ခဲကဲန့ၣ် NATO ကီၢ်နီၤ အိၣ်ဝဲဒၣ်32 ဘ့ၣ်လံ, EU ကွၢ်လီၤမဲာ် ဆွံမဲနီၤ, ဆွံမဲမ့ၢ်ဟဲအါထီၣ်အါဝဲဒၣ်လၢ ဆှၢဃီၤဝဲဒၣ် NATO သုးလီၤ လဲၤခးစၢၤဝဲဒၣ် Ukraine ဒၣ်န့ၣ်လီၤဒီး မ့ၢ်အါန့ၢ်ဝဲဒၣ် စှၤန့ၣ်ဒုး အဝဲန့ၣ်ဒုး တလိၣ်ကွၢ်လၢၤ နတၢ်သိၣ်တၢ်သီနီၣ်ဂံၢ်ယဲၢ်ထံၣ်လၢၤဘၣ်. တၢ်သိၣ်တၢ်သီနီၣ်ဂံၢ်ယဲၢ်ထံၣ်န့ၣ် နမၤနီၣ်ဂံၢ်ယဲၢ်ထံၣ်န့ၣ်ဘျီဒုန့ၣ် အဝဲဒၣ်တကဲထီၣ်လၢၤဘၣ် Ukraine မွဲလီၤလဲၣ်န့ၣ်မ့ၢ်ဧါ. အဃိသတးန့ၣ်ဒီး တၢ်သိၣ်တၢ်သီနီၣ်ဂံၢ်ယဲၢ်ကယဲၢ်ဒၣ်ဝဲ ဘၣ်ဆၣ်သနာ်က့ဒီး တၢ်လၢနမ့ၢ်ဘၣ်မၤဆိဒီးနဘၣ်မၤ တၢ်လၢနမ့ၢ်ဘၣ်ကြၢးမၤန့ၣ် နဘၣ်မၤန့ၣ်လီၤလၢ နဒီသဒၢဝဲဒၣ် Ukraine ထဲ Ukraine တကးဝဲဒီး နဒီသဒၢဝဲဒၣ်နကစၢ် EU ထံကီၢ် နကစၢ် NATO member ထံကီၢ်လၢတၢ်လီၢ်ခံသ့ၣ်တဖၣ်န့ၣ်လီၤ. အဝဲန့ၣ်ယကနၣ်ဒုးဂၤတကမၣ်ဘၣ်ယၤ ဘၣ်ကစီဒီကဘၣ်မၤလီၤတံၢ်နီၤ. နတမၤလီၤတံၢ်ဘၣ်လံန့ၣ် အဝဲ Russia တရူးထီၣ်သးလီၤ အဝဲဟံး Ukraine ကီၢ်တက့ၢ်က့ၢ် ဆိကမိၣ်ပှၤပျံၤအီၤ တဲဝဲသးအိၣ်ဒီး nuclear လၢန့ၣ်ဒိၣ်နာ်က့ လၢ France နာ်က့န့ၣ် တဲဝဲဒၣ် န nuclear အိၣ် nuclear အိၣ်က့မ့ၢ်ဧါ. အဃိန့ၣ် ပဘၣ်မၤပျးနၤရှဲရှဲဒ်သိးလၢ ဒုၣ်ဒါသ့ၣ်တဖၣ်နာ်က့န့ၣ် တရူးသးသူအအါသုတဘိၣ်တမးမ့ၢ်နၤ. အဃိန့ၣ် အဝဲနာ်က့ ပဘၣ်တဲတၢ်ကတိၤလၢ picture ဆၢကတီၢ်ဘၣ်လံ. ပဘၣ် reach ဝဲဒၣ်ပ goal ပဘၣ်ဆီလီၤဝဲဒၣ် goal လီၤတံၢ်လီၤဆဲး ဒီးပကဘၣ်လဲၤလၢတုၤ အဝဲန့ၣ် ဖျါဖျါရှဲရှဲအဂီၢ်န့ၣ် ဆၢကတီၢ်ဘၣ်လံနီၤ. အဃိန့ၣ် တၢ်အိၣ်ဖှိၣ်တဲသကိးတၢ်သ့ၣ်တဖၣ်န့ၣ်န့ၣ် မ့ၢ်တၢ်လၢ တဲမးလၢအပတီၢ်ထီထီၣ်အ degree ဆူၣ်ထီၣ်မးနီၤ, degree တကၢ်လၢၤဘၣ်. အဃိန့ၣ်ဒီး ပကထံၣ်ဘၣ်လၢဆူမဲာ်ညါန့ၣ် ဒ်သိးလၢနမ့ၢ်ထံၣ်ဝဲဒၣ် ပၢၤကီၢ်နီၤ ပၢၤကီၢ်န့ၣ် ပလံးန့ၣ် အဝဲသ့ၣ်မ့ၢ်မၤတၢ်မူၤတၢ်ရၢ်တခါခါန့ၣ် ညီနုၢ်ထံ ပမၤတၢ်ကစီၣ်ဖိလဲၤသံကွၢ် မၤကၢ်လီၤ နထံၣ်ကၢ်လီၤ မတၤအိၣ်လၢအလီၢ်ခံလီၤ ပှၤတဂၤန့ၣ်ဧါ နဆိကမိၣ်လၢပှၤတဂၤန့ၣ်ဧါ ပှၤအၢန့ၣ်ပှၤတဂၤန့ၣ်ဧါန့ၣ် တၢ်သံကွၢ်န့ၣ် ကအိၣ်ထီၣ်ဒီဒိၣ်ထီၣ် ဘၣ်ဆၣ်န့ၣ် ပၢၤကီၢ်န့ၣ် တၢ်စံးဆၢန့ၣ်မ့ၢ်ဒၣ်လၢ လၢတၢ်တဂၤအံၤဃိဧါ လၢပှၤတဂၤန့ၣ်ဃိဧါ လၢသံလၢတၢ်အံၤဃိဧါန့ၣ်န့ၣ် တၢ်ဂ့ၢ်သ့ၣ်တဖၣ်န့ၣ် ပပၢၢ်က့ၤဝဲလၢတၢ်ဃၢၤတသ့နီတခါဘၣ်. အိၣ်ဒၣ်လၢ all option on table လီၤမ့ၢ်နီၤ. ကဲထီၣ်သးလၢ တၢ်ဂ့ၢ်တခါအံၤသ့ ကဲထီၣ်သးတၢ်ဂ့ၢ်တခါသ့ ဒ်န့ၣ်အသိး တနံၤညါတၢ်အိၣ်ဖှိၣ်ပာ်ဖျါဝဲဒၣ်လၢ Brazil တဲဝဲဒၣ်လၢ တဲတၢ်တဲသကိးလၢ table ခိၣ်တနံၤညါအံၤန့ၣ် အဝဲန့ၣ် ပမၤထံရူၢ်ကီၢ်သဲး ပှၤဂဲၤထံရူၢ်ကီၢ်သဲးတၢ်ကတိၤနီၤ ကဲထီၣ်သးသ့ကိးထံၣ်ဒဲး မ့ၢ်ဘၣ်သူအီၣ်တၢ်တထံၣ်ဒီး ဘၣ်သူတၢ်ထံၣ်လီၤ. မ့ၢ်ဘၣ်ဆှၢလီၤသုးဒီး ဘၣ်ဆှၢလီၤလီၤ. ပာ်တ့ၢ်တသ့ဘၣ်. တၢ်သိၣ်တၢ်သီနီၣ်ဂံၢ်ယဲၢ်န့ၣ် ပာ်တ့ၢ်ပာ်စၢၤမ့ၢ်ဧါ. အဃိန့ၣ် ဘၣ်မၤဆိတၢ်လၢအရ့ဒိၣ်န့ၣ်လီၤ. အဝဲန့ၣ်လၢပနၢ်ဟူဘၣ်ဝဲဒၣ် သမူသကိး ဆူၣ်ထီၣ်ဒိၣ်မး. အဃိသတးန့ၣ်ဒီး အဝဲမ့ၢ်ဘၣ်ဆှၢလီၤသုးပတီၢ်တဂ့ၤဆှၢလီၤ. အဃိသတးန့ၣ်ဒီး ပကကွၢ်သ့နီၤ မ့ၢ်ဆှၢဒုး နကွၢ်က့ၤအဝဲန့ၣ်ဒုး Putin တစိၤယံၣ်ဘၣ် Putin န့ၣ်ကဘၣ် reach a goal ယံၤ Putin န့ၣ်ကဘၣ်လဲၤတုၤလၢတၢ်မ့ၢ်ဖီတၢၣ်အံၤမ့ၢ်ဧါ. မၤဝဲသပှၢ်လီၤဒီး မၤဝဲဒၣ်တုၤခဲခဲအံၤနီၤ. အဝဲသးခုဒိၣ်မးခဲခဲန့ၣ် မၤအါထီၣ်ဝဲဒၣ်အသုး မၤဂ့ၤထီၣ်ဝဲဒၣ်စုကဝဲၤ ဆှၢဃီၤသုးလၢတၢ်မံၤဒီး ဆှၢန့ၢ်ဝဲစုကဝဲၤထဲအဂ့ၤလီၤ. ထံၣ်ဘၣ်ဝဲဒၣ်လၢအသုးသ့ၣ်တဖၣ်န့ၣ် ဟံးဝဲဒၣ် Avdiivka ဝ့ၢ်မဟါဖျၢၣ်န့ၣ်ယါ ထီၣ်ဆူမဲာ်ညါက့ၤသဖိထီၣ်နီၤ. Ukraine န့ၣ် အိၣ်ခိးဒီးအဝဲ ပကဆှၢန့ၢ်ကျိဖးဒိၣ် ပကဆှၢန့ၢ်ကဘီယူၤ ခိးခိးခိးဒီးခဲခဲအံၤန့ၣ် အဝဲ အိၣ်ခိးဝဲဒၣ်အမဲရကၤ တီၣ်ထီၣ်ဝဲဒၣ်စ့အကကွဲၢ်ဃိးကလးဘျဲၣ်ခါန့ၣ်လၢကမၤစၢၤဝဲဒၣ် Ukraine, Ukraine ခိးခိးခိး တၢ်ကစီၣ်ဟဲလၢဝဲဒၣ်ဘၣ်အိၣ်ခိး ကန့ၢ်ဘၣ်တၢ်စံးဆၢလၢနံၣ်တဝး ဒီးနံၣ်တဝးဘျီဒီးလၢန့ၣ် Russia ဟဲထီၣ် မၤ Ukraine ကီၢ်န့ၣ်ဒီးဝးလံအသးနီၤ. အဃိသတးန့ၣ် အဝဲတညီဘၣ်နီၤ. ဒီးမုၢ်မဆါတနံၤညါလၢ Euro သ့ၣ်တဖၣ်န့ၣ် အဂံၢ်ဆူၣ်ထီၣ် NATO သ့ၣ်တဖၣ်န့ၣ် အဂံၢ်ဆူၣ်ထီၣ်ခီဖျိသးလၢအထံၣ်ဘၣ်ဝဲဒၣ်ခဲကဲ Russia တၢ်ဟူးတၢ်ဂဲၤန့ၣ် အဝဲသ့ၣ်န့ၣ် ကၢၤဖှိၣ်သးအါထီၣ်ဒ်သိးပထံၣ်ဘၣ်အပူၤကွံာ်န့ၣ် Sweden ဒီး Finland န့ၣ် အဲၣ်ဒိး NATO ဘၣ်. နညါန့ၣ် စ့ဝံၤစါဘၣ်နီၤ. ထံၣ်တၢ်ဒိတၢ်တဲာ်လၢ Ukraine န့ၣ် ပျံၤတၢ်တကူၣ်သ့ၣ်န့ၣ် ကရီဝဲနုာ်ဝဲမ့ၢ်ဧါ. ဝဲနုာ်ဝဲတၢ်ဒုးကဲထီၣ်လၢ Ukraine သၢလါဝံၤလီၢ်ခံလီၤနီၤ. Finland တီၣ်ထီၣ် NATO, Sweden တီၣ်ထီၣ် NATO ဒီးကလိၣ်လိၣ်ကကဲထီၣ်ဝဲန့ၣ် တံာ်တာ်ခံနံၣ်ညါ Sweden ဘ့ၣ်န့ၣ် ပှၤတြီဃာ်ကီၢ်န့ၣ် လၢ Hungary ဒီးအဝဲ Turkey န့ၣ်မ့ၢ်နီၤ. အဃိသတးန့ၣ် အဝဲန့ၣ် ပထံၣ်အီၤရှဲရှဲလီၤ. ပထံၣ်အီၤဖျါဖျါလီၤနီၤ. ဒီးတၢ်ဂ့ၢ်လၢ Sweden န့ၣ် အဝဲကဲထီၣ်က့ၤဝဲဒၣ် NATO တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်တခါလၢ Sweden အကီၢ်ခိၣ်န့ၣ်နီၤ လဲၤဟးဝဲဒၣ်လၢ Hungary လဲၤထံၣ်လိာ်သးဒီးခိၣ်နၢ်ဖဲန့ၣ်ဒီးတဲသကိးတၢ် တၢ်န့ၣ် မ့မ့ၢ်တဲလၢပှၤဖိသၣ်တၢ်တဲဒီး ကလဲၤဆီၣ်အီၣ်ကလဲၤကီက့ၤဝဲဒၣ် Hungary တခါခါဒ်သိးလၢတၢ်ပျဲကီးလၢနုာ်လီၤလၢ NATO မ့ၢ်နီၤ, ဒီးလဲၤတဲလဲၤတဲက့ၤလိာ်သးဖဲန့ၣ်ဒီး အဝဲဒၣ် Hungary န့ၣ် လီၤကိးဝဲဒၣ် Sweden အကဘီယူၤ ကိးဝဲဒၣ်လၢ Gripen မ့ၢ်နီၤ, Gripen ကဘီယူၤခးတၢ် drone န့ၣ်မ့ၢ်, အဃိသတးဒီးအဝဲဖဲန့ၣ် Sweden ဆါန့ၢ်အကဘီယူၤဝဲန့ၣ် လွံၢ်ဘ့ၣ် အသးခုနၤ, ဘၣ်ဒီးတၢ်န့ၣ် အသးခုဒ်သိး အသးလီၤယဲၢ်သ့ၣ်ညါဘၣ်, ဒီးအဝဲအၢၣ်လီၤညီဝဲဃဲ အိၣ်ဖှိၣ်လၢ တၢ်အိၣ်ဖှိၣ်လၢ အဝဲအဘျီၣ်ဒိၣ်တၢ်အိၣ်ဖှိၣ်လီၤဒီးအၢၣ်လီၤညီဝဲဃဲနီၤ, တမၤတံာ်တာ်ဝဲဒၣ် Sweden လၢၤဘၣ်ဒီး မ့ၢ်တၢ်ဂ့ၤတခါလီၤ. ဒီးပှၤတနီၤနီၤတၢ်ကစီၣ်တနီၤနီၤတဲဝဲဒၣ်လၢဒ်န့ၣ်, ဒီးမ့မ့ၢ်လၢအဝဲသ့ၣ်ခံဂၤဒီးတဲဝဲဒၣ်လၢတဘၣ်ဃးလၢတၢ်ဂ့ၢ်ခါန့ၣ်ဘၣ်နီၤ, ဒီးဘၣ်ဃးဂ့ၤတဘၣ်ဃးဂ့ၤဒီး Sweden ကဲထီၣ်ဝဲ NATO လံ, ဒီးပသးခုစၢၤအဝဲသ့ၣ်လီၤ, ပသးခုစၢၤအဝဲသ့ၣ်ဒိၣ်မး, ဒီးမ့ၢ်တၢ်လၢအဂ့ၤလီၤ. ဒီးခဲကဲဒီးတၢ်လၢပကဘၣ်ကွၢ်န့ၣ်ဒီးဆူမဲာ်ညါ, တၢ်ဒုးခံနံၣ်ဝံၤလီၢ်ခံန့ၣ် ခဲကဲန့ၣ် degree န့ၣ် ထီၣ်ဝဲဒၣ်လၢ NATO ဒီး Russia ဘၢၣ်စၢၤန့ၣ်လီၤ. တၢ်မံၤတမံၤမံၤန့ၣ် Russia န့ၣ် အဝဲ သးဝဲနာ်က့န့ၣ် ဒ်သိးလၢတၢ်တိာ်တၢ်မုၢ်လၢ်အသိးန့ၣ် သးမၤမ့ၢ်တန့ၢ်ဘၣ်န့ၣ် သးဝဲနာ်က့န့ၣ် option လၢအဂီၢ်တအိၣ်လၢၤဘၣ်န့ၣ် သးထုးထီၣ်သး nuclear လီၤ. ဒ်န့ၣ်ဒူၣ်န့ၣ် လီၤဆီဝဲလၢနထုးယထုး ယတၢ်အိၣ်က့ၤမ့ၢ်ဧါ. အဃိန့ၣ် နဘၣ်မၤယဲန့ၣ် နဘၣ်မၤယဲန့ၣ် နတမၤယဲန့ၣ် လီၤဂာ်ဒ်သိးလၢ Putin န့ၣ် ဆိကမိၣ်ဝဲဒၣ်တၢ်သး nuclear အိၣ်တဂၤလီၤနီၤ ဆိကမိၣ်ပှၤဂၤ nuclear တအိၣ်ဘၣ်. ဒီးယုၢ်လီၤ အဝဲမ့ၢ်တဲတၢ်န့ၣ်မ့ၢ်နီၤ မၤပျံၤမၤဖုးဝဲဒၣ်လၢ nuclear ခါန့ၣ် ဒီးအဝဲမ့ၢ်တဲတၢ်န့ၣ် ပိာ်နီၤ တၢ်ဒုးခံနံၣ်န့ၣ် အဝဲတဲလီၤဝဲတၢ်ကစီၣ်မ့ၢ်န့ၣ်ဝဲဒၣ်လၢ Ukraine န့ၣ် အတၢ်သုးသံဝဲဒၣ် Ukraine န့ၣ် အတၢ်သုးသံဝဲဒၣ်တကလီၢ်ဘျဲၣ်တဲဝဲဒၣ်, မ့ၢ်ဘၣ် Ukraine အသုးန့ၣ်သံဝဲဒၣ်ယဲၢ်ကလီၢ်တုၤလၢဃုကလီၢ်တဲဝဲဒၣ်. ဖဲန့ၣ် Ukraine ကီၢ်ခိၣ် Zelenskyy န့ၣ် တူၢ်တန့ၢ်ဘၣ်နီၤ, တဲလီၤညီဝဲလၢတၢ်ကစီၣ်ပူၤအံၤလီၤ တနံၤညါဒီးမဟါန့ၣ်န့ၣ် အဝဲပာ်ဖျါဝဲဒၣ် တမ့ၢ်ဘၣ်နီၤ အဝဲဒၣ် Russia န့ၣ် တဲတၢ်ပိာ်, အဝဲတဲတၢ်မ့ၢ်တၢ်တီန့ၣ်နီၤ Ukraine အသုးန့ၣ် သံဝဲဒၣ်သၢကလးဒီးတကထိန့ၣ်လီၤ. တၢ်ဘၣ်ဒိဘၣ်ထံးအီၤဒုးလီၤဆီဆီမ့ၢ်နီၤ, ထဲအသုးန့ၣ်သံဝဲဒၣ်သၢကလးတကထိန့ၣ်လီၤ. အဝဲန့ၣ် တဘၣ်ဃးဒီးထံဖိကီၢ်ဖိဘၣ်, တဘၣ်ဃးဒီးဘၣ်ဒိဘၣ်ထံးဘၣ်. ဒီး မ့မ့ၢ်လၢအဝဲခီဖျိသးလၢ Russia တဲအီၤက့န့ၣ်အဃိန့ၣ်မ့ၢ်နီၤ, Putin တဲန့ၣ် အဝဲက့ၤတဲခိၣ်ခံဝဲဒၣ် လၢအကစၢ်န့ၣ်ဝဲဒၣ်, လၢအကစၢ်န့ၣ် တၢ်သုးသံဝဲဒၣ် တကလီၢ်ဃိးကလးဝဲဒၣ်, တကလီၢ်ဒီးဃိးလး ပှၤက့ၤတဲခိၣ်ခံဒၣ်အါန့ၢ်အလီၢ်ဒီး တကလီၢ်ဒီးဃိးကလးန့ၣ်လီၤ. နက့ပတနၢ်ဟူလၢ Putin က့ၤတဲဆၢတၢ်နီတမံၤဒံးဘၣ်. မ့ၢ်ဘၣ်မနုၤအဃိလဲၣ် အဝဲ Putin အီၤဒီးအလီၤဂာ်ဒ်သိးမ့ၢ်အီၤလၢလီၤ. အဝဲအသုးသံဆံးအါ, သုးဟါမၢ်ဆံးအါ, သုးဆံးဆံးအါ တဲဖျါနီၣ်ဂံၢ်နီၣ်ဒွးလီၤတံၢ်လီၤစဲးဘၣ်နီၤ, အလဲၣ်မး, အဃိဒီးမ့မ့ၢ်အဝဲတတဲလီၤတံၢ်လီၤစဲးန့ၣ် ပမ့ၢ်ကွၢ်လၢပမ့ၢ်မၤ research လၢ Google ပူၤအီၤဒီး နွံကလးမ့ၢ်နီၤ, နွံကလးလၢအကဲဝဲဒၣ် Russia သုးဒးသံနွံကလး, အကစၢ်အီၤဒီးတပာ်အဖျါအီၤနီၣ်တံၢ်လီၤစဲး လၢ Ukraine က့ၤတဲခိၣ်ခံ တကလီၢ်ဃိးကလး, အဝဲန့ၣ် နတဲယၤတဲလီၤနသ့ၣ်ညါ, ဘၣ်တဘၣ်ဒီးသ့ၣ်ညါဘၣ် အိၣ်လၢတၢ်ကစီၣ်အပူၤလီၤ ပာ်ဖျါန့ၢ်ပှၤအံၤမ့ၢ်နီၤ. ယဲတၢ်လၢယစ့ၢ်ဝဲဒၣ်က့တခါန့ၣ်လၢ ယမိၣ်သးထံၣ်နၤ ယမိၣ်သးထံၣ်ယဲလၢအဝဲဒၣ် NATO ကဆှၢလီၤသုးလၢ Ukraine ခါန့ၣ် ဒီးသုဆိကမိၣ်လၢအဆှၢလီၤဝဲကသ့ဧါ, အကဲထီၣ်သးသ့ဧါ, ယဲယဆိကမိၣ်အကဲထီၣ်သးသ့, ဘၣ်မနုၤဃိလဲၣ် ယ keep follow ဝဲဒၣ်တၢ်ကစီၣ်န့ၣ် အတယၢၢ်သ့ၣ်တဖၣ်န့ၣ် အဃၢဝဲအလၢကဲထီၣ်သးသ့, ခံနံၣ်ဝံၤလီၢ်ခံန့ၣ် Ukraine မၤန့ၢ်တၢ်နီတမံၤဘၣ်, အိၣ်ထဲအရှူ, အရှူတကးဘၣ်လၢပှၤမၤစၢၤဒ်န့ၣ် လီၤဘဲလီၤပဲတကဲလၢၤဘၣ်လံ. အဃိန့ၣ်ဒီး လၢတၢ်လီၢ်ခံတဒူၣ်န့ၣ် မ့ၢ်မိၣ်သးမၢနကီၢ်ဒီသဒၢသးန့ၣ်က့ဒီး အဆိကတၢၢ်န့ၣ် ဘၣ် protect ဆိလၢ Ukraine လီၤ. Ukraine ဘ့ၣ်န့ၣ် မ့ၢ်ထူဖျိနထူဖျိလီၤ အဃိသတးန့ၣ်ဒီး အဝဲန့ၣ်န့ၣ် ယဆိကမိၣ်သးလၢကဲထီၣ်သးသ့, အဃိန့ၣ် ပအိၣ်ခိးကွၢ်နီၤ တၢ်မိၣ်ထံၣ်သးယဲၢ် ယဆိကမိၣ်သးလၢ NATO မ့ၢ်အသုးသ့ၣ်မ့ၢ်ဝဲ Russia ဖဲ Ukraine အကီၢ်ပူၤန့ၣ်ဒုး တမ့ၢ်လၢ Russia န့ၣ်ကဟူးန့ၢ်ဘၣ် ကဘၣ်ဖျိးကၠီ, အဝဲဒၣ် Russia ဟံးဝဲဒၣ် Ukraine အကီၢ်ရ့ၣ်လွံၢ်က့နီၤ, Luhansk, Donbas, Donetsk, တၢ်လွံၢ်က့န့ၣ်မ့ၢ်နီၤ ယကိးက့ၤမံၤတဘၣ်လၢၤဘၣ်, ပၢၢ်တုၤလၢ Crimea န့ၣ်န့ၣ် အဝဲဖျိးကၠီနီၤ, NATO မ့ၢ်ဝဲန့ၣ် ပှၤတဲနၤန့ၣ် ယတတဲအူဘၣ်ပှၤတဲလီၤမ့ၢ်နီၤ တၢ်မၤလၢ မ့မ့ၢ်တၢ်ထဲလၢ Ukraine အကီၢ်ပူၤလီၤမ့ၢ်, နာ်က့ယဆိကမိၣ်သးလၢအဝဲ NATO ဒုးကလဲၤဖျိးအီၤ တဲဝဲဒၣ်လၢ Russia အကီၢ်ဒုးတဖျိးဘၣ်, ဖဲလီၤလၢအဝဲမ့ၢ်ဝဲန့ၣ်လီၤမၤစၢၤဝဲဒၣ် Ukraine ဖဲ Ukraine အကီၢ်ပူၤန့ၣ်, တလဲၣ်တလဲၣ်န့ၣ် မ့ၢ် Russia သုးလၢဟဲဒုးတၢ်ဖဲ Ukraine အကီၢ်ပူၤန့ၣ် အမီၤခိၣ်တန့ၢ်ဘၣ်နီၤ ကဖျိးကၠီလီၤ, ဒီးလီၤတံၢ်လံနီၤ, ပာ်လၢအလါလီၤ, ပာ်လၢအလါလီၤန့ၣ် Ukraine န့ၣ် ဟံးက့ၤဝဲဒၣ်အတၢ်လီၢ်တၢ်ကျဲသ့ၣ်တဖၣ်န့ၣ် easy လီၤ, နာ်က့ဒီး တၢ်လၢဘၣ်ဆိကမိၣ်နီၤဒီး အတမ့ၢ်လၢ Putin ကကွၢ်ဒိးအဃိဒိယဘၣ်နီၤ, Putin တဲဝဲဒၣ်မၤတပှၢ်တၢၢ်ဒီးသး သးထုးထီၣ်သး nuclear လီၤနီၤ, အဃိသတးန့ၣ်ဒီး လၢန့ၣ်ဒုးကမၤတပှၢ်တၢၢ်ဧါ, အကပျံၤဝဲဒၣ် Russia အ nuclear ဧါ, မ့ၢ်ဝဲ Russia ကပျံၤ NATO ဧါ, ပဘၣ်ကွၢ်ဒီးလၢတၢ်ဘၢၣ်စၢၤတခါန့ၣ်ဒ်, လၢန့ၣ်ဒုးန့ၣ်တဲဝဲရှဲရှဲလီၤနီၤ, အကတၢၢ်လၢမ့ၢ်ဘၣ်ဆှၢလီၤသုးန့ၣ်ဘၣ်ဆှၢလီၤ, အဃိန့ၣ်နမၤယဲတသ့လၢၤဘၣ် အံၤလဲၣ်အံၤလဲၣ် မ့ၢ်ဧါ, အဃိန့ၣ်ပကကွၢ်ဒီးနီၤ, ကဝီၤညါဒီးပရှဲလီၤသးတၢ်ကစီၣ်ပပှ့ၤပၢ်စၢၤနီၤ, ဒ်လဲၣ်ဒ်လဲၣ်ဒီး ပကဟဲတဲလီၤသးကွ့ၢ်ကွ့ၢ်နီၤ, မ့ၢ်လီၤတိၢ်လီၤဆီ မ့ၢ်လီၤစိၤဆါမ့ၢ်အိၣ်, ယဲဒ်သိးယတဲန့ၣ် အါတက့ၢ်ယမ့ၢ်တဲတၢ်ကစီၣ်န့ၣ် အဝဲမ့ၢ်ကြၢး share မ့ၢ်လီၤစိၤဆါန့ၣ် ယဟဲတဲလီၤ, မ့မ့ၢ်တၢ်တခါတလီၢ်လီၤတိၢ်လီၤဆီဒိၣ်ဒိၣ်မ့ၢ်တအိၣ်န့ၣ် ယလီၤမၢ်လီၤ, အဃိယ keep follow ဝဲဒၣ်တၢ်ကစီၣ်တခါအံၤန့ၣ် မ့ၢ်တၢ်လၢရ့ဒိၣ်ဒီးယစ့ၣ်ဝင်စားယဲနီၤ, ယစ့ၣ်ဝင်စားယဲ ဒီးအဝဲဒၣ်ပှၤလၢအမ့ၢ်ကွၢ်ဝဲဒၣ် စးကၠါခွ့ၣ်မ့ၢ်မုာ်, စးကၠါခွ့ၣ်စံးဒၣ်န့ၣ် မ့ၢ်ပှၤထိလီၤသး ပှၤခးလီၤသးတရၢန့ၣ်မ့ၢ်မုာ်န့ၣ်, ဝဲနကနၣ်ဝဲဒၣ်ဟီၣ်ခိၣ်တၢ်ဒုးတၢ်ယၤကစီၣ်မုာ်လီၤ, ဒီးမုၢ်မဆါတနံၤညါ ဟီၣ်ခိၣ်တၢ်ဒုးတၢ်ယၤတၢ်ကစီၣ်ဒ်သိးယဲယတဲန့ၣ်, ယၤဒီးတၢ်ဂီၤမူသံသိနီၤ အဝဲန့ၣ် တမ့ၢ်လၢပှၤလဲၤသယုၢ်စီၤလီၤ ပှၤဟဲက့ၤပၠးက့ၤတၢ်ဒုးတၢ်ဘျီတၢ်ဒုးခံဘျီတမ့ၢ်ဘၣ်, တၢ်ကဲထီၣ်သးခဲအံၤ ပှၤပျဲလီၤခဲအံၤ ပထံၣ်လၢပစိၤအံၤ ပကနၣ်တၢ်ကစီၣ်ပထံၣ်ဘၣ်တမဲာ်လူၤခံလၢညါန့ၣ်, ကနၣ်မနုၤလဲၣ် RFA BBC VOA နနၢ်ဟူထဲအကလုၢ်လီၤနီၤ, ကနၣ်ကဲန့ၣ်လီၤ, ထံၣ်ဂီၤဘၣ်ခဲခဲန့ၣ် နကနၣ်ယထံၣ်ယဲအဝဲန့ၣ်သံသိခရးလီၤ, နၢ်မုာ်ယဲနီၤ အဃိန့ၣ် ဒ်သိးလၢနကွၢ်စးကၠါလီၤ, တဲဒ်ဒ်မုာ်လီၤ ပထံၣ်လိာ်သးနီၤ တၢ်ဘျုးနီၤ.